ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, ဟဲက့ၤ live ကဒီးအသီတဘျီလံနီၤ. လါ June ထီၣ် 1 သီနီၤ, 2020 ဒီး မ့ၢ်ဝဲဒၣ် 9 နၣ်ရံၣ် Trump အ policy ဘၣ်ဃးဝဲဒၣ်ဒီး အဝဲန့ၣ် တၢ်ဖံးတၢ်မၤဒီးတၢ်ဘူးတၢ်လဲ, ဒီးအဝဲန့ၣ် ကီၢ်ခိၣ်ခံလီၤလံ Joe Biden အဝဲန့ၣ်အ policy ဘၣ်ဃးဒီးတၢ်ဖံးတၢ်မၤဒီးအဝဲန့ၣ်တၢ်ဘူးတၢ်လဲနီၤ. ဒီးအဝဲန့ၣ် ပှၤခံဂၤလၢာ်နီၤ, အဝဲန့ၣ် Donald Trump ဒီး Joe Biden ခံဂၤလၢာ်န့ၣ်နီၤ, အဝဲသ့ၣ်အဲၣ်ဒိးမၤအါထီၣ်ဝဲဒၣ်တၢ်ဖံးတၢ်မၤခီဖျိလၢအဝဲန့ၣ် infrastructure investment မ့ၢ်နီၤ, ဘျၢလီၤဝဲဒၣ်စ့လၢတၢ်သူၣ်ထီၣ်ဘှီထီၣ်က့ၤဝဲဒၣ်ကီၢ်အမဲရကၤ အဝဲန့ၣ် အကျဲကပူၤတဖၣ်မ့ၢ်နီၤ, ကပာ်ဃုာ်ဒီး highway သ့ၣ်, အဝဲန့ၣ်လၢမ့ၣ်အူကျဲသ့ၣ် ဒီးတိၤသ့ၣ်မတၤသ့ၣ်လၢ state တဘ့ၣ်တဘ့ၣ်ဒ်န့ၣ်တဖၣ်မ့ၢ်နီၤ. ဘျီဒ်န့ၣ်နီၤ, ကီၢ်ခိၣ် Donald Trump န့ၣ် အဝဲအဲၣ်ဒိးစဲး အဝဲန့ၣ် ဟံးန့ၢ်ဝဲဒၣ်အဝဲန့ၣ် agenda မ့ၢ်နီၤ, အဝဲအ plan လၢအမ့ၢ်ဝဲဒၣ် Buy America, Hire America နီၤ, ပှ့ၤဝဲဒၣ်တၢ်လၢပှၤကီၢ်အမဲရကၤဖိအအိၣ်နီၤ, တၢ်ဖိတၢ်လံၤလၢအမဲရကၤဖိထုးထီၣ်, ဘျီဒ်န့ၣ်နီၤ, ငါဝဲဒၣ်အမဲရကၤဖိနီၤ. ခဲခဲအံၤန့ၣ် လၢကီၢ်အမဲရကၤပူၤန့ၣ် ပှၤထံဂုၤကီၢ်ဂၤဟဲမၤတၢ်အိၣ်ဒီဒူၣ်မ့ၢ်နီၤ. အဃိသတးန့ၣ် အဝဲအဲၣ်ဒိးဆီၣ်ထွဲဝဲဒၣ်လၢပှၤကဘၣ်ငါဆိဝဲဒၣ်နီၤ, ပှၤကဘၣ်ဟ့ၣ်ဆိတၢ်ဖံးတၢ်မၤလၢကီၢ်အမဲရကၤဖိတဖၣ်နီၤ. ဒီးအဂၤတမံၤန့ၣ်နီၤ, Joe Biden န့ၣ်နီၤ, အဝဲသးလီအဝဲန့ၣ်မၤအါထီၣ်ဝဲဒၣ် minimum wage မ့ၢ်နီၤ, minimum wage တုၤလၢ 15 dollar, မ့မ့ၢ်ဝဲဒၣ် Trump န့ၣ်နီၤ, တအဲၣ်ဒိးမၤအါထီၣ်ဝဲဘၣ်နီၤ. ဒီးတၢ်လၢ minimum wage န့ၣ်နီၤ, ကဲဝဲဒၣ်တၢ်ဘူးတၢ်လဲလၢ ပှၤဟ့ၣ်နၤန့ၢ်အစှၤကတၢၢ်မ့ၢ်နီၤ. အဒိခဲခဲအံၤန့ၣ်နီၤ, minimum wage လၢအဝဲန့ၣ် Minnesota န့ၣ် မ့ၢ်ဝဲဒၣ် 10 dollars. စံးတၢ်န့ၣ် နမ့ၢ်မၤဘၣ်ဖုးတၢ်တၢ်လီၢ်တမံၤမံၤန့ၣ်နီၤ, ပှၤဟ့ၣ်နၤ 12 ဘးဆံ 3 ဘးဆံ 4 ဘးသ့, ဘၣ်ဆၣ်ဒီး ပှၤဟ့ၣ်နၤအစှၤကတၢၢ်န့ၣ် ကဘၣ်မ့ၢ်ဝဲဒၣ် 10 dollar, ပှၤဟ့ၣ်နၤစှၤန့ၣ်ဒ် 10 dollar တသ့ဘၣ်. အဝဲန့ၣ်ကဲဝဲဒၣ် federal minimum wage မ့ၢ်နီၤ. မ့မ့ၢ်ဝဲဒၣ်လၢ state minimum wage န့ၣ်နီၤ, Minnesota န့ၣ် ကဲဝဲဒၣ် 9 dollar ဒီး 86 စဲးလီၤမ့ၢ်နီၤ. အဝဲန့ၣ်ကဲဝဲဒၣ် state minimum wage နီၤ. ဒီးခဲခဲအံၤန့ၣ် ယကတဲပျးသုအဝဲန့ၣ် minimum wage လၢ state တဘ့ၣ်တဘ့ၣ်မ့ၢ်နီၤ. Alaska န့ၣ်နီၤ, federal minimum wage န့ၣ်နီၤ, 10 dollar ဒီး 90 cent နီၤ. မ့မ့ၢ်ဝဲဒၣ်လၢအဝဲ state minimum wage န့ၣ် လၢ 2020 အပူၤနီၤ, 10 dollar ဒီး 19 စဲး. Arizona န့ၣ်နီၤ, minimum wage န့ၣ်နီၤ, 12 dollar, ဒီး Alaska, sorry, Arkansas န့ၣ်နီၤ, 10 dollars, California န့ၣ် 13 dollar, Colorado န့ၣ် 12 dollars, Connecticut န့ၣ်နီၤ, 11 dollars, Delaware န့ၣ် 9.25 dollar နီၤ, 9 dollar. အဝဲသ့ၣ်န့ၣ် တၢ်ပှ့ၤကလံၤဒိၣ်မး ဟ့ၣ်ပှ့ၤသ့ၣ်ဒိၣ်မးနီၤ. အဃိသတးန့ၣ် နမ့ၢ်ဟ့ၣ်တၢ်ဘူးတၢ်လဲစှၤတလၢဒံးဘၣ်ဒူၣ်န့ၣ် ငါအိၣ်ဟံၣ်ဃီတန့ၢ်ဘၣ်. Florida န့ၣ်နီၤ, minimum wage န့ၣ် 8 dollar ဒီး 56 စဲးနီၤ. Georgia န့ၣ်နီၤ, Georgia န့ၣ် 7 dollar ဒီး 25 စဲးလီၤနီၤ. Hawaii န့ၣ် 10 dollar ဒီး 10, Idaho န့ၣ် 7 dollar ဒီး 25 စဲး, Illinois န့ၣ်နီၤ, 9 dollar ဒီး 25 စဲး, Indiana န့ၣ် 7 dollar ဒီး 25 စဲးနီၤ, Iowa န့ၣ်နီၤ, 7 dollar ဒီး 25 စဲး, Kansas န့ၣ် 7 dollar ဒီး 25 စဲး, Kentucky န့ၣ် 7 dollar ဒီး 25 စဲး, Louisiana န့ၣ် 7 dollar ဒီး 25 စဲး, Maine န့ၣ် 12 dollar, Maryland န့ၣ် 11 dollar, Massachusetts န့ၣ် 12 dollar ဒီး 75 စဲး, Michigan န့ၣ် 9 dollar ဒီး 65 စဲးနီၤ, Minnesota န့ၣ် 10 dollar, ဒီး Missouri န့ၣ် 9 dollar ဒီး 45 စဲး, Montana န့ၣ် 8 dollar ဒီး 65 စဲး, Nebraska န့ၣ် 9 dollar, Nevada န့ၣ် 7 dollar 25 စဲး, New Hampshire န့ၣ် 7 dollar 25 စဲး, New Jersey န့ၣ် 11 dollar, New Mexico န့ၣ် 9 dollar, New York န့ၣ် 11 dollar ဒီး 80 စဲးနီၤ. ဖးစှၤညါနီၤ, New York န့ၣ် တၢ်ပှ့ၤကလံၤဒိၣ်ကဲနီၤ, ဟံၣ်ဃီမးလီၤဆီဒၣ်တၢ်. North Carolina န့ၣ် 7 dollar ဒီး 25 စဲး, North Dakota န့ၣ် 7 dollar ဒီး 25 စဲး, Ohio န့ၣ် 8 dollar ဒီး 70 စဲး, Oklahoma န့ၣ် 7 dollar ဒီး 25 စဲးနီၤ, Oregon န့ၣ် 11 dollar ဒီး 25 စဲး, Pennsylvania န့ၣ် 7 dollar ဒီး 25 စဲး, Rhode Island န့ၣ် 10 dollar ဒီး 50, South Carolina န့ၣ်နီၤ 7 dollar 25 စဲး, South Dakota န့ၣ် 9 dollar ဒီး 30, Tennessee န့ၣ် 7 dollar ဒီး 25 စဲး, Texas န့ၣ် 7 dollar 25 စဲး, Utah န့ၣ် 7 dollar 25 စဲး, Vermont န့ၣ် 10 dollar 96 စဲး, Virginia န့ၣ် 7 dollar 25 စဲး, Washington န့ၣ် 13 dollar ဒီး 50 စဲး, West Virginia န့ၣ် 8 dollar 75 စဲး, Wisconsin န့ၣ် 7 dollar 25 စဲး, Wyoming န့ၣ် 7 dollar 25 စဲး. ဒီးတၢ်တဖၣ်န့ၣ်ကဲဒၣ် minimum wage စံးတၢ်န့ၣ်နီၤ တၢ်ဘူးတၢ်လဲလၢပှၤဟ့ၣ်နၤသ့အစှၤကတၢၢ်န့ၣ် ကဘၣ်မ့ၢ်ဝဲဒၣ်ပှဲၤန့ၣ်လီၤနီၤ. ပှၤဟ့ၣ်စှၤန့ၣ်ဒ်အတသ့ဘၣ်နီၤ. ဒီးနမ့ၢ်ကွၢ်န့ၣ် minimum wage ဒုးဖးစှၤညါနီၤ. နမ့ၢ်မၤဒၣ်တနွံန့ၣ် 7 dollar 25 စဲးန့ၣ်နီၤ နအီၣ်တသ့ဘၣ်နီၤ. တၢ်ဃိသတးန့ၣ်နီၤ ပှၤတဲဝဲဒၣ်လၢသးသ့ၣ်န့ၣ်နီၤ ထီၣ် college ကၠိ လီ college ကၠိအပှ့ၤန့ၣ်နီၤ ခဲခဲအံၤန့ၣ် လီတန့ၢ်လၢၤဘၣ်. ဘၣ်မနုၤဃိလဲၣ် တၢ်အီၣ်တၢ်အီစးဒီး အဝဲန့ၣ်ဘၣ်ဆၣ်ဒီး န့ၣ် ကီၢ်ခိၣ် Donald Trump န့ၣ် အဝဲတဲဝဲဒၣ် တမ့ၢ်လၢတအဲၣ်ဒိးမၤအါထီၣ်ဝဲဒၣ် တၢ်ဖံးတၢ်မၤဘူးလဲၣ်ဘၣ်. အဝဲအဲၣ်ဒိးမၤအါထီၣ်နာ်က့ တဲဝဲဒၣ်အိၣ်လၢ state တဘ့ၣ်တဘ့ၣ်အစုပူၤလီၤ. အဝဲသ့ၣ်မ့ၢ်အဲၣ်ဒိးမၤဒီးမၤ, မ့ၢ်တအဲၣ်ဒိးမၤဒီး ကွၢ်လၢ state လီၤနီၤ. မ့မ့ၢ်ဝဲဒၣ်လၢအဝဲန့ၣ် Joe Biden အီၤဒ်န့ၣ် အဝဲအဲၣ်ဒိးဝဲဒၣ်လၢ ပှၤဟ့ၣ်အါထီၣ်ဝဲဒၣ်တၢ်ဘူးတၢ်လဲန့ၣ်နီၤ အစှၤကတၢၢ်နီၤ minimum wage န့ၣ် ကဘၣ်မ့ၢ်ဝဲဒၣ် 15 dollar မ့ၢ်နီၤ. အဃိသတးန့ၣ် ယဆိကမိၣ်န့ၣ်အဂ့ၤတမျိုးမ့ၢ်နီၤ. ဘၣ်မနုၤဃိလဲၣ် တၢ်လီၢ်တနီၤနီၤန့ၣ်နီၤ ဒ်သိး Houston, Texas သ့ၣ် နအိၣ်လၢ New York, Washington လၢဝ့ၢ်ဖးဒိၣ်သ့ၣ်န့ၣ်နီၤ နငါအိၣ်ဖးမဲာ်လဲသ့ၣ်အပှ့ၤဒိၣ်မးမ့ၢ်နီၤ. ဒီးခဲအံၤန့ၣ် ပကကွၢ်စးလၢအဝဲသ့ၣ် policy လီၤတံၢ်လီၤဆဲးတစဲးနီၤ. ဒ်လဲၣ်ဂ့ၤဂ့ၤန့ၣ်နီၤ လၢ Donald Trump အစုပူၤန့ၣ်နီၤ အဝဲ စးထီၣ်လၢအစးထီၣ်ပၢတၢ် 3 နံၣ်အတီၢ်ပူၤန့ၣ်နီၤ တၢ်ဖံးတၢ်မၤအါထီၣ်ဝဲဒၣ်ဃုဖီၣ်ဃုကကွဲၢ် ဘၣ်ဆၣ်ဒီးနီၤ ပှၤလၢအဝဲန့ၣ် ပှၤလၢအဝဲန့ၣ် အမၤလိဝဲဒၣ်မုၢ်ကျိၤဝဲၤကွာ်အဂ့ၢ် တဲဝဲမၤစံၣ်လီၤဝဲဒၣ်လၢအမူဒါခါန့ၣ်နီၤ ထံကီၢ်မုၢ်ကျိၤဝဲၤကွာ်န့ၣ် ဂ့ၤထီၣ်လံမ့ၢ်နီၤ. အဝဲမၤဂ့ၤထီၣ်ဝဲလံမ့ၢ် အဃိသတးန့ၣ် တကီလၢတၢ်ဖံးတၢ်မၤသ့ၣ်ကအိၣ်အါထီၣ်လၢၤဘၣ်မ့ၢ်နီၤ. နာ်က့ အဝဲမၤအါထီၣ်တၢ်ဖံးတၢ်မၤန့ၣ် ဃုဖီၣ်ဃုကကွဲၢ် ဘၣ်ဆၣ်ဒီးနီၤ ခီဖျိလၢ COVID-19 အဃိန့ၣ်နီၤ တၢ်ဖံးတၢ်မၤသ့ၣ်န့ၣ် လီၤမၢ်ကွံာ်ဖးအါညါနီၤ. ဒီးကက့ၤကဲထီၣ်က့ၤလၢအလီၢ်လီၢ်န့ၣ်နီၤ တညီဘၣ်ခဲအံၤန့ၣ်နီၤ ကီၢ်အမဲရကၤပူၤ ပှၤတၢ်ဖံးတၢ်မၤလီၤမၢ်န့ၣ် အိၣ်ဝဲဒၣ် 36 ကကွဲၢ်ညါနီၤ. 36 ကကွဲၢ်ညါ တမ့ၢ်တၢ်စှၤဘၣ်. အဃိသတးန့ၣ်နီၤ အဃိသတးန့ၣ် ကီၢ်ခိၣ် Donald Trump ဟီဒ်န့ၣ် အဝဲဃ့ထီၣ်ဝဲဒၣ်စ့န့ၣ် 2 trillion နီၤ, 2 trillion လၢကဘှီဝဲဒၣ် infrastructure bill မ့ၢ်နီၤ, လၢကဘှီကျဲအူကပူၤတဖၣ် ဒ်သိးကမၤအါထီၣ်ဝဲဒၣ်တၢ်ဖံးတၢ်မၤခီဖျိလၢ တၢ်သူၣ်ထီၣ်ဘှီထီၣ်က့ၤတဖၣ်မ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ်ကီၢ်ခိၣ် Donald Trump အ proposal နီၤ. ဒီးမ့မ့ၢ်ဝဲဒၣ်လၢ နာ်က့အဂၤတမံၤန့ၣ် တဲဝဲဒၣ်လၢကီၢ်ခိၣ် Donald Trump အစုပူၤန့ၣ်နီၤ အဝဲတဟ့ၣ်ဂံၢ်ဟ့ၣ်ဘါဝဲဒၣ်ဒ်သိး union သ့ၣ် corporate သ့ၣ်ဘၣ်မ့ၢ်နီၤ, ဒ်သိးပှၤမၤတၢ်ဖိအိၣ်ဒီးအကရၢကရိသ့ၣ်ဒ်န့ၣ်ဘၣ်. အဃိသတးန့ၣ် တၢ်န့ၣ်ကဲဝဲဒၣ်မၤစၢ်လီၤဝဲဒၣ်ပှၤမၤတၢ်ဖိတဖၣ်အဂံၢ်အဘါလၢ ကပာ်ဖှိၣ်သးဒီးကဃ့အါထီၣ်ဝဲဒၣ်ဒ်သိးအဘူးလဲမ့ၢ်နီၤ. တၢ်ဘၣ်မနုၤဃိ နမ့ၢ်ပာ်ဖျါထီၣ်သးတဂၤန့ၣ်နီၤ ပှၤတမၤဃုာ်နၤဘၣ်မ့ၢ်ဧါ. နမ့ၢ်အိၣ်ဒီးအကရၢကရိအဖုအဂီၢ်ဒ်န့ၣ်မးန့ၣ် ပှၤမၤဃုာ်နၤမ့ၢ်နီၤ. အဃိသတးန့ၣ် လၢအပူၤကွံာ်န့ၣ် အိၣ်ဝဲဒၣ်ဒီး union မ့ၢ်နီၤ, အဝဲန့ၣ် labor union ပှၤမၤတၢ်ဖိအ union နီၤ. အဝဲသ့ၣ်န့ၣ် ကတိၤန့ၣ်ခဲဒၣ်လၢပှၤမၤတၢ်ဖိအဂီၢ် ဒ်သိးကန့ၢ်ဘၣ်အဘူးအလဲဂ့ၤဂ့ၤ. အဃိသတးန့ၣ် လၢစိၤလၢညါန့ၣ်နီၤ အပူၤကွံာ်တစိၤဒီးအနံၣ် 50, 60 ဖဲန့ၣ်န့ၣ် အဝဲန့ၣ်ပှၤမၤတၢ်ဖိတဖၣ်န့ၣ် အဘူးအလဲဂ့ၤမး, ဒီးအဝဲန့ၣ် အဝဲသ့ၣ်မ့ၢ်မၤတၢ်လၢတၢ်ဖံးတၢ်မၤယိယိသ့ၣ်နာ်က့သ့ၣ်နီၤ ဟးထီၣ်က့ၤလီၤလၢထံဂုၤကီၢ်ဂၤသ့ၣ်အိၣ်စ့န့ၣ် အပိၢ်အိၣ်မ့ၢ်နီၤ. ခဲခဲအံၤန့ၣ် ကီၢ်အမဲရကၤအအိၣ်န့ၣ် ပှၤတနီၤနီၤန့ၣ် ဒ်သိးလီၤဟံၣ်လဲဃီလဲကနံၣ်အဂီၢ်ဒီး အီၣ်ဘၣ်အီဘၣ်အဂီၢ်န့ၣ် ဘၣ်မၤတၢ်ခံခါသၢခါမးနီၤ. အဃိသတးန့ၣ် ဒ်သိးယထီၣ်ဝဲဒၣ်ဖၠၣ်စိမိၤန့ၣ် ယထံၣ်သကိးနီၤန့ၣ် ထီၣ်ကၠိန့ၣ် ဘၣ်လီၤ college ကၠိလၢအပှ့ၤဒိၣ်မး ဘၣ်ပှ့ၤလံာ်သ့ၣ်မတၤသ့ၣ်ပှ့ၤဒိၣ်မး အဝဲသ့ၣ်မၤတၢ်ခံခါထီၣ်ကၠိဒ်န့ၣ် full time နီၤ. မ့ၢ်လဲၤထီၣ်ကၠိန့ၣ် ကၤဒီးယလူတဂၤတဘ့ၣ်တဂၤတဘ့ၣ်နီၤ, ဘၣ်မၤတၢ်အါမ့ၢ်နီၤ. အဃိသတးန့ၣ် လီၤဘှံးက့နီၤ, ဘၣ်လူၤဝဲခံကပၤလၢအဃိသတးန့ၣ်နီၤ တၢ်အိၣ်သးလၢကီၢ်အမဲရကၤတစဲးနီၤ. ဒီးမ့မ့ၢ်ဒၣ်လၢ Joe Biden နီၤ အဝဲဒိ သူၣ်အါထီၣ်တၢ်ဖံးတၢ်မၤလၢ middle class job မ့ၢ်နီၤ, middle class job ဒီးန့ၣ် အဝဲစ့ၢ်ကီးဖျဲလီၤဝဲဒၣ်လၢကမၤအါထီၣ်တၢ်ဖံးတၢ်မၤခီဖျိလၢ infrastructure မ့ၢ်နီၤ, တၢ်တ့ထီၣ်ဘှီထီၣ်ဂ့ၤ ကျဲအိၣ်ကပူၤ highway သ့ၣ်တိၤသ့ၣ်မတၤသ့ၣ်ဒ်န့ၣ်မ့ၢ်နီၤ. ဒီးအဝဲကမၤအါထီၣ်ဝဲဒၣ် အဝဲန့ၣ် funding ဘၣ်ဃးဝဲဒၣ်လၢ new market tax မ့ၢ်နီၤ, ဒ်သိးပှၤလၢအနုာ်လီၤအိးထီၣ်ဝဲဒၣ် ဒ်သိးတၢ်ဖံးတၢ်မၤစံးဘှီယဲသီသီတဖၣ်န့ၣ်နီၤ, ပဒိကဟ့ၣ်အီၤဒ်သိး tax break မ့ၢ်နီၤ, က tax စှၤအီၤ မ့တမ့ၢ်ကဟ့ၣ်အီၤ tax break ဒ်န့ၣ်တဖၣ်နီၤ. ဒီးအဂၤတမံၤန့ၣ်နီၤ အဝဲသးလီၤဒုးအိၣ်ထီၣ်ဝဲဒၣ် minimum wage တုၤလၢ 15 dollar, ဒီးအဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်, ဒီးအဝဲအဲၣ်ဒိးဝဲဒၣ်လၢအဝဲန့ၣ် state အဘ့ၣ် 50 လၢာ် ကမၤအါထီၣ်ဝဲဒၣ်ပှၤမၤတၢ်ဖိအဘူးအလဲမ့ၢ်နီၤ. ဒီးအဝဲဟ့ၣ်ဂံၢ်ဟ့ၣ်ဘါဝဲဒၣ် labor union ဒ်သိးပှၤမၤတၢ်ဖိတဖၣ်ကအိၣ်ဒီးအဂံၢ်အဘါအဂီၢ် ဒ်သိးအဝဲသ့ၣ်တၢ်လၢတၢ်ခွဲးတၢ်ယာ်သ့ၣ်တဖၣ်သ့ၣ်မ့ၢ်လိၣ်သ့ၣ်န့ၣ်နီၤ labor union န့ၣ် ဒ်သိးကကတိၤန့ၢ်ခဲတၢ်အဂီၢ်နီၤ. ဒီးအဂၤတမံၤန့ၣ်နီၤ လၢ state 15 ဘ့ၣ်လၢ sorry အဘ့ၣ် 50 လၢာ်န့ၣ်နီၤ ခီဖျိလၢတၢ်အိၣ်ဆူၣ်အိၣ်ချ့ crisis မ့ၢ်နီၤ လၢပကွၢ်ဆၢၣ်မဲာ်ခဲအံၤဘၣ်ဃးလၢ COVID-19 အသိးန့ၣ်နီၤ အဝဲအဲၣ်ဒိးဒုးအိၣ်ထီၣ်ဝဲဒၣ် compensation program မ့ၢ်နီၤ compensation program လၢတၢ်ဟ့ၣ်လီၤက့ၤဝဲဒၣ် စ့သ့ၣ်မတၤသ့ၣ် ခီဖျိလၢပဒိၣ်ဟ့ၣ်လီၤက့ၤစ့သ့ၣ်မတၤသ့ၣ်လၢအဝဲန့ၣ် ပှၤမၤဝဲဒၣ် မုၢ်ကျိၤဝဲၤကွာ်တဖၣ်မ့ၢ်နီၤ လၢအဝဲန့ၣ်တၢ်ဖံးတၢ်မၤဟးဂီၤတဖၣ်နီၤ အဝဲန့ၣ်မ့ၢ်ဝဲဒၣ် Joe Biden အ plan ဒီး ကီၢ်ခိၣ် Donald Trump plan. ဒီးခဲအံၤန့ၣ် ပကကွၢ်စးကွၢ်လၢအဝဲသ့ၣ် climate change နီၤ climate change န့ၣ် မူခိၣ်ကလံၤသီဂီၤတၢ်အိၣ်သးနီၤ ဒီးပမ့ၢ်ကွၢ်လၢထံဂုၤကီၢ်ဂၤသ့ၣ် လၢပအိၣ်လၢကီၢ်ပယီၤသ့ၣ် ပနၢ်ဟူဘၣ်လီၤ မူခိၣ်ကလံၤသီဂီၤန့ၣ်နီၤ လီၤဆီနီၤ ခီဖျိလၢတၢ်ကိၢ်တၢ်ခုၣ်တဘၣ်လီၢ်ဘၣ် တၢ်ကူၣ် အဝဲန့ၣ် တၢ်ကူၣ်အါထီၣ်တနံၤဘၣ်တနံၤအဃိသတးန့ၣ် လၢအပူၤကွံာ်န့ၣ် ပနၢ်ဟူလၢဆူမဲာ်ညါနံၣ် 50 န့ၣ် ဘီကီးန့ၣ် ပီၣ်လဲၣ်ထံထီၣ်အဃိသတးန့ၣ် ဘၣ်သ့ၣ်ကအိၣ်လၢပီၣ်လဲၣ်ထံဖီလာ်တၢ်တဖၣ်န့ၣ်နီၤ. ဒီး မ့မ့ၢ်ဒၣ်လၢကီၢ်ခိၣ် Donald Trump န့ၣ် အဝဲတနာ်ဝဲဒၣ်လၢ climate change ဘၣ်, တနာ်ဝဲဒၣ်လၢ အဝဲန့ၣ် ဒ်သိးပှၤဟီၣ်ခိၣ်ဖိသ့ၣ် မၤဘၣ်အၢကလံၤသီဂီၤဒီးထံသ့ၣ်မတၤသ့ၣ်န့ၣ် ဒုးအိၣ်ထီၣ် climate change န့ၣ် အဝဲတနာ်ဝဲဘၣ်နီၤ. မ့မ့ၢ်ဒၣ်လၢအဝဲန့ၣ် Joe Biden အီၤဒ်န့ၣ်နီၤ အဝဲအဲၣ်ဒိးမၤဝဲဒၣ် net zero emission နီၤ, အဲၣ်ဒိးမၤဝဲဒၣ် အဲၣ်ဒိးမၤကဆှီဝဲဒၣ် ကလံၤသီဂီၤသ့ၣ် တအဲၣ်ဒိးဝဲဒၣ်လၢ ဒ်သိးကါသ့ၣ်မတၤသ့ၣ်န့ၣ် ထုးထီၣ်လၢ carbon dioxide ဘၣ်ဒီး အဝဲပာ်လီၤဝဲဒၣ်နံၣ်လါန့ၣ်လၢ 2050 န့ၣ်နီၤ အဘူးကတၢၢ်မ့ၢ်နီၤ လၢကမၤကဆှီထီၣ်က့ၤဝဲဒၣ် ကီၢ်အမဲရကၤကလံၤသီဂီၤတဖၣ်နီၤ. ဒီး အဝဲန့ၣ်နီၤ ကီၢ်ခိၣ် Donald Trump န့ၣ် ခဲအံၤန့ၣ် အဝဲထုးကွံာ်အသးလၢနီၤ Paris Climate Agreement မ့ၢ်နီၤ. Paris Climate Agreement န့ၣ် ကဲဒၣ်ထံကီၢ်အါဘ့ၣ်ပာ်ဖှိၣ်ဝဲဒၣ်အသးလၢမၤသကိးတၢ်ဘၣ်ဃးဒီး အဝဲန့ၣ် မူခိၣ်ကလံၤသီဂီၤတၢ်ဆီတလဲအံၤ ဒ်သိးကမၤဂ့ၤထီၣ်ဝဲဒၣ်ဒ်လဲၣ် ဒ်သိး ပှၤဟီၣ်ခိၣ်ဖိတဖၣ်ကဘၣ်ဆီတလဲဝဲဒၣ်အတၢ်အိၣ်မူ အတၢ်အိၣ်မူအကျဲသနူ ဒ်သိးကမၤဂ့ၤထီၣ်က့ၤဒၣ် climate အဒိမ့ၢ်နီၤ အဒိ လဲၤသုးလါသ့ၣ်မတၤသ့ၣ်အခုၣ်ထီၣ်န့ၣ်နီၤ မၤဘၣ်အၢဝဲဒၣ်အဝဲန့ၣ်ကလံၤသီဂီၤမ့ၢ်ဧါနီၤ carbon dioxide သ့ၣ်မတၤသ့ၣ် ဒ်န့ၣ်အသိးပနီၣ်ဒၣ်သိလ့ၣ်သ့ၣ် gas လၢအခုၣ်ထီၣ်သ့ၣ်န့ၣ်နီၤ မၤဘၣ်အၢဝဲဒၣ်ကလံၤသီဂီၤမ့ၢ်နီၤ. အဃိသတးန့ၣ် ပကဘၣ်မၤစှၤလီၤဝဲဒၣ်တၢ်တဖၣ်န့ၣ်မ့ၢ်နီၤ အကဲဝဲဒၣ် Paris Climate Change န့ၣ် ထံကီၢ်အါဘ့ၣ်မၤသကိးတခါန့ၣ်ဒီး Trump ကီၢ်ခိၣ် Donald Trump န့ၣ် အဝဲထုးဖးကွံာ်အသး ဘၣ်ဆၣ်ဒီး Joe Biden န့ၣ် အဝဲပာ်လီၤဝဲဒၣ်လၢနီၤ ကက့ၤမၤသကိးတၢ်ဒီး Paris Climate Change ကမၤသကိးတၢ်ဒီးထံဂုၤကီၢ်ဂၤ လၢကမၤဂ့ၤထီၣ်က့ၤဝဲဒၣ်မူခိၣ်ကလံၤသီဂီၤတၢ်အိၣ်သးတဖၣ်နီၤ. ဒီး Joe Biden ပာ်လီၤဝဲဒၣ်နီၤ အဝဲ Green New Deal မ့ၢ်နီၤ Green New Deal န့ၣ်နီၤ ကမၤဂ့ၤထီၣ်ဝဲဒၣ် energy နီၤ renewable energy စံးတၢ်န့ၣ်နီၤ တုၤလၢ 2030 န့ၣ်နီၤ အဝဲအဲၣ်ဒိးသူၣ်လီၤဝဲဒၣ်အဝဲန့ၣ် electric transportation မ့ၢ်နီၤ သိလ့ၣ်တဖၣ်လၢပှၤနီၣ်လၢ electric မ့ၢ်နီၤ. ခဲအံၤန့ၣ် သိလ့ၣ်တဖၣ်န့ၣ် ပနီၣ်လၢ gas မ့ၢ်နီၤ gasoline မ့ၢ်နီၤ အဝဲန့ၣ်ရ့ၣ်နီၣ်သိ ဘၣ်ဆၣ်ဒီးအဝဲအဲၣ်ဒိးမၤဝဲဒၣ်လၢ electric ဒီးအဲၣ်ဒိးသူၣ်လီၤဝဲဒၣ်ဒ်သိး electric charger ခဲအံၤန့ၣ် ပမ့ၢ်လိၣ်ဘၣ် gas န့ၣ် ပလဲၤလၢ gas station မ့ၢ်ဧါ နာ်က့ပှၤမ့ၢ်ထုးထီၣ်က့ၤဝဲဒၣ်အဝဲန့ၣ် ကါလၢ electric အီၤဒ်န့ၣ်နီၤ န electric ကန့ၢ်အဂီၢ်န့ၣ် နကဘၣ်လဲၤဆါန battery လၢ electric station မ့ၢ်နီၤ ဘၣ်သ့ၣ်သ့ၣ်ပှၤတကိးလၢ gas station ဘၣ်. အဃိသတးန့ၣ် Joe Biden အီၤဒ်န့ၣ် အဝဲဖျဲးလီၤဃာ်လၢ သူၣ်လီၤဝဲဒၣ် သိလ့ၣ်လၢပှၤနီၣ်လၢ electric အဖျၢၣ်န့ၣ် ယဲၢ်ကကွဲၢ်လၢကီၢ်အမဲရကၤပူၤမ့ၢ်နီၤ. အဃိသတးန့ၣ် အမဲရကၤပူၤ ပှၤအိၣ်ဒီးသိလ့ၣ်ကိးဂၤဒဲးဃၣ်ဃၣ်လီၤနီၤ ယဲၢ်ကကွဲၢ်ဒီး ယကနၣ်ဒီးတမ့ၢ်ဒၣ်ဖးအါဒံးဘၣ်မ့ၢ်နီၤ. အဃိသတးန့ၣ် ဘၣ်သးနီၣ်ကါလၢအကဲ electric က့နီၤ ကမၤဒ်လဲၣ်တသ့ၣ်ညါဘၣ်. ဘၣ်ဆၣ်ဒီး ဒိးသန့ၤအသးလၢကီၢ်ခိၣ်ဖဲလဲၣ်တဂၤ ကနၢၤတၢ်ဃုထၢလၢာ်မ့ၢ်နီၤ. အဃိသတးန့ၣ် အဝဲအံၤအိၣ်လီၤလၢယတဲပျးသုအဝဲသ့ၣ်အ policy နီၤ သုကဃုထၢမတၤလဲၣ်န့ၣ် အိၣ်လၢသုစုပူၤမ့ၢ်နီၤ. ဒီးခဲအံၤန့ၣ်နီၤ ဘၣ်ဃးဝဲဒၣ်လၢ student debt နီၤ student debt န့ၣ် ကဲဝဲဒၣ်ပှၤကၠိဖိ ပှၤကၠိဖိအဝဲန့ၣ် အဒ့ၣ်ကမၣ်နီၤ. ခဲအံၤန့ၣ်နီၤ နထီၣ်ကၠိလၢကီၢ်အမဲရကၤန့ၣ်နီၤ ပှၤတနီၤနီၤန့ၢ်ဘၣ် grant သ့ၣ်မတၤသ့ၣ်အိၣ်နီၤ ထီၣ်ဘၣ်ကၠိ free scholar သ့ၣ်အိၣ် နာ်က့ ပှၤလၢအတန့ၢ်ဘၣ်န့ၣ် အိၣ်ဂီၤမုၢ်ဂီၤပၤနီၤ. လၢယထီၣ်ကၠိခါန့ၣ်နီၤ ယထီၣ်ကၠိအဝဲန့ၣ် ယ bachelor degree ခါန့ၣ်နီၤ ယဖိအိၣ်တဂၤနီၤ ယမၤတၢ်ဒီးမၤခံဂၤလၢ ယဒိးန့ၢ်ဘၣ် grant တစဲးတမှဲလီၤ တ semester န့ၣ် ယဒိးန့ၢ်ဘၣ် grant န့ၣ် ခံမၢထဲန့ၣ်နီၤ. ယန့ၢ် scholarship န့ၣ် ယဲၢ်မၢန့ၣ် ခံဘျီသ့ၣ်ထဲန့ၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ် ယကဘၣ်ဟ့ၣ်နီၤ တနံၤတနံၤန့ၣ် လံာ်ပှ့ၤလဲၤပှ့ၤန့ၣ် အစှၤကတၢၢ်န့ၣ် ယဲၢ်ပီၢ်သ့ၣ်ထဲန့ၣ်နီၤ. ဒီးလၢယဖျိထီၣ်ကၠိဒ်နီၤ ယဖျိထီၣ်ခီလၢလွံၢ်နံၤန့ၣ် ယကမၤဝဲဒၣ် 2000 ညါနီၤ 2000. ဒီးယဆိကမိၣ်သးအီၤ ယတၢ်မၤတအိၣ်ဒံးဘၣ် ယဒၢဒီးအဝဲန့ၣ် ယတၢ်ဖံးတၢ်မၤတအိၣ်ဘၣ်နီၤ. ယဆိကမိၣ်သးဘၣ်သ့ၣ်သ့ၣ် ယကဟ့ၣ်ကယီကယီ မ့ၢ်ဝဲလဲၣ်နီၤ ဃုလါပှဲၤဒီး အဝဲမၤအါထီၣ်ပသ့ၣ်အအ့ၣ်ခါန့ၣ်နီၤ တလါန့ၣ်ထီၣ်ညါခံပီၤဒ်နီၤ ယပုၢ်နီၤ. အဃိသတးန့ၣ် ပစူးဃာ်စ့လၢဂ့ၤဂီၤအူဂီၤအူတစဲးတမှဲၤဘၣ်လီၤဝံၤခဲလၢာ်နီၤ ယပျံၤလၢအအ့ၣ်ကအါထီၣ်. အဃိသတးန့ၣ် ခဲအံၤန့ၣ် ကီၢ်အမဲရကၤသးစၢ်တဖၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်လၢ အဝဲန့ၣ် student debt နီၤ တၢ်အဝဲန့ၣ် စ့လၢဘၣ်ဟ့ၣ်က့ၤလၢထီၣ် college ကၠိအဂီၢ်နီၤ. ခဲအံၤန့ၣ် ပှၤသးစၢ်လၢအကဲဝဲဒၣ်ပှၤဖျိ college 44.7 ကကွဲၢ်န့ၣ်နီၤ အဝဲသ့ၣ်အိၣ်ဒီးအဒ့ၣ်ကမၣ်လၢကဘၣ်လီၤက့ၤဝဲဒၣ်နီၤ. ဒီးတဂၤန့ၣ်မ့ၢ် အစှၤကတၢၢ်န့ၣ် အဒ့ၣ်ကမၣ်အိၣ်ဝဲဒၣ် 490,000 နီၤ. အဃိသတးန့ၣ် တၢ်န့ၣ်ဖးအါညါနီၤ. အဃိသတးန့ၣ် နမ့ၢ်ကွၢ်လၢထံဂုၤကီၢ်ဂၤသ့ၣ်န့ၣ်နီၤ ပှၤကၠိဖိသ့ၣ် တလၢာ်ထဲန့ၣ်ဘၣ်နီၤ. လၢယသကိးလၢကီၢ်လၤသူကီၢ်သ့ၣ် ယသံကွၢ် အဝဲသ့ၣ်ထီၣ်ဘးကၠိန့ၣ် အါတက့ၢ် free လီၤ college သ့ၣ်မတၤသ့ၣ်မး free ဒံး. အန့ၣ်မးန့ၣ် ပတဲဝဲဒၣ်ကီၢ်အမဲရကၤန့ၣ် ကဲထံကီၢ်လၢအထူးတီၤကတၢၢ်နီၤ. မ့မ့ၢ်လၢအဝဲန့ၣ် ပထိၣ်သတြီၤကီၢ်လၤသူကီၢ်ဒီးအမဲရကၤန့ၣ် တဘျီခီန့ၣ် ပတဲလၢအဝဲသ့ၣ်ဖှီၣ်နာ်က့ အဝဲသ့ၣ်ဖှီၣ်နာ်က့နီၤ ထီၣ်ဘး college ကၠိ free နီၤ. လၢအံၤပကဲဒိၣ်န့ၣ် ပဘၣ်ဝံဒီးပဒ့ၣ်ပကမၣ်နီၤ. ပမ့ၢ်ပှ့ၤဟံၣ်တဖျၢၣ်တဖျၢၣ်နာ်က့ ဒ့ၣ်ကမၣ်န့ၣ် လၢအနံၣ်အဝဲန့ၣ် 30 40 ဖဲန့ၣ်လံနီၤ. အဃိသတးန့ၣ် ပကကွၢ်စၢ်ဝဲကီၢ်ခိၣ်ခံဂၤအံၤန့ၣ် ဘၣ်ဃးဝဲဒၣ်လၢ student debt နီၤ အဝဲသ့ၣ်န့ၣ် အ policy အိၣ်ဒ်လဲၣ် plan လီၤဃာ်ဒ်လဲၣ်မ့ၢ်နီၤ. အတဲဝဲဒၣ်နီၤ ကီၢ်ခိၣ် Donald Trump န့ၣ်နီၤ အဝဲအဲၣ်ဒိး အဝဲန့ၣ်မၤစှၤလီၤဝဲဒၣ်နီၤ အဝဲန့ၣ် loan တဖၣ်မ့ၢ်နီၤ ဒ်သိးကမၤဒၣ် forgiveness မ့ၢ်နီၤ ကပျၢ်ကွံာ်ဝဲဒၣ် ဒ်သိးပှၤလၢအကမၣ်အိၣ်ဆၢန့ၣ် ကပျၢ်ကွံာ်စၢၤဝဲအီၤတနီၤ လၢပှၤလၢအမၤတၢ်လၢ public service တဖၣ်နီၤ ဒ်သိးကၠိသရၣ်မုၣ်သ့ၣ် nurse သ့ၣ်မတၤသ့ၣ်န့ၣ် ညီနုၢ်န့ၣ် ပှၤပျၢ်ကွံာ်န့ၢ်အကမၣ်မ့ၢ်နီၤ စံးတၢ်န့ၣ် အဝဲသ့ၣ်မ့ၢ်ဘၣ်လီၤဝဲဒၣ် အဝဲန့ၣ် အကၠိလဲအိၣ်တ့ၢ် 3000 4000 သ့ၣ် အဝဲသ့ၣ်မ့ၢ်နုာ်လီၤမၤဒၣ်တနံၤခံနံၤအပှဲၤန့ၣ်လၢ အဝဲသ့ၣ် apply ထီၣ်ဝဲဒၣ် loan forgiveness သ့မ့ၢ်နီၤ. ဒီး ကီၢ်ခိၣ် Donald Trump န့ၣ်နီၤ လၢ 2021 budget အဂီၢ်န့ၣ်နီၤ အဝဲဃ့ထီၣ်ဝဲဒၣ် 66.6 billion လၢအဝဲန့ၣ် ဒီးလၢအဝဲန့ၣ်တၢ် education အဂီၢ်မ့ၢ်နီၤ တၢ်ကူၣ်ဘၣ်ကူၣ်သ့ ကူၣ်သ့တဖၣ်အဂီၢ်, ဘျီဒ်န့ၣ်နီၤ 5.6 billion or 7 decrease from 2020, တၢ် 66 billion န့ၣ် နဆိကမိၣ်ဖးအါညါနာ်က့ လၢအပူၤကွံာ်န့ၣ် အါဒိၣ်န့ၢ်ဒံးမ့ၢ်နီၤ စှၤလီၤက့ၤဝဲဒၣ် 5.6 billion မ့ၢ်နီၤ. ဘျီနာ်က့သ့ၣ် အဝဲကဒုးအိၣ်ထီၣ်ဝဲဒၣ် loan forgiveness နီၤ program မ့ၢ်နီၤ ပျၢ်ကွံာ်ဝဲဒၣ်ပှၤဒ့ၣ်ကမၣ်တနီၤနီၤ လီၤဆီဒၣ်တၢ်ပှၤလၢအဝဲန့ၣ် အမၤတၢ်လၢအဝဲန့ၣ် public service တဖၣ်မ့ၢ်နီၤ. ဒီးဒ်န့ၣ်အသိးန့ၣ်နီၤ ဒီးအဝဲန့ၣ်နီၤ ပှၤလၢအဒ့ၣ်ကမၣ်အိၣ်အါန့ၢ်ဒံး 15 နံၣ်ဒီးအနံၣ် 20 တဖၣ်, အနံၣ် 20 တဖၣ်နီၤ လၢအပူၤကွံာ်န့ၣ်နီၤ ပှၤပျၢ်ကွံာ်န့ၢ်အဒ့ၣ်ကမၣ် အဝဲအဲၣ်ဒိးသူထီၣ်ထီၣ်က့ၤဝဲဒၣ်လၢအနံၣ် 30 နီၤ အနံၣ် 30 မ့ၢ်နီၤ. အဃိသတးန့ၣ် လၢအပူၤကွံာ်န့ၣ် အဒိကၠိဖိတဂၤတဂၤန့ၣ်နီၤ အဒ့ၣ်ကမၣ်အိၣ်ဒီးလီဝဲလီဝဲတုၤလၢအနံၣ် 15 နံၣ် အနံၣ် 20 လီဝဲမ့ၢ်တတူၢ်ဝဲဘၣ်ဒီးန့ၣ် ပှၤပျၢ်ကွံာ်အီၤမ့ၢ်နီၤ. နာ်က့အဝဲကသုးထီထီၣ်ဝဲဒၣ်အနံၣ် စံးတၢ်န့ၣ် နကဘၣ်လီအနံၣ်အါထီၣ်မ့ၢ်နီၤ. အဃိသတးန့ၣ် တၢ်အအ့ၣ်တဖၣ်အါထီၣ်အါထီၣ်ဒီး နဘၣ်လီနာ်က့အါထီၣ်ကန့ၣ်မ့ၢ်နီၤ. ဒီးမ့မ့ၢ်ဒၣ်လၢ Joe Biden န့ၣ်နီၤ မ့မ့ၢ် Joe Biden အီၤဒ်န့ၣ်နီၤ ပှၤကၠိဖိလၢအတၢ်ဟဲနုာ်မ့ၢ်အိၣ်ထဲလီၤလၢ 1,000, တနံၣ်န့ၣ် တၢ်ဟဲနုာ်မ့ၢ်အိၣ်လီၤလၢ 1,000 ထဲန့ၣ်လီၤန့ၣ်နီၤ အဝဲက cancel ကွံာ်ဝဲဒၣ်ဒ်သိး အဝဲန့ၣ် အဒ့ၣ်ကမၣ်တခါန့ၣ်နီၤ. စံးတၢ်န့ၣ် နဖျိထီၣ်ဝဲဒၣ် college ဒီးနဒ့ၣ်ကမၣ်အိၣ်ဒီးဒူၣ် ဘၣ်ဆၣ်ဒီး တနံၤတနံၤနမၤတၢ်အီၤဒ်န့ၣ် တၢ်ဟဲနုာ်အိၣ်လီၤ 1,000 လီၤ. အဝဲန့ၣ်အီၤဒ်န့ၣ် ပဒိၣ်ကပျၢ်ကွံာ်နဒ့ၣ်ကမၣ်တခါန့ၣ်မ့ၢ် ယဆိကမိၣ်အကၢကီလီၤမ့ၢ်နီၤ. ဒီးနမၤဒၣ်နစ့န့ၣ်လီၤ တနံၤမး 1,000 နီၤ, တနံၤ 1,000 နသူအီၤကသ့မတၤလဲၣ်နီၤ, နဟ့ၣ်ဟံးလဲဃီလဲမတၤသ့ကၠီလီၤနီၤ. အဃိသတးန့ၣ် ဘၣ်ဃးလၢအဝဲန့ၣ် ကူၣ်သ့တကပၤန့ၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် Joe Biden ဒီးအဝဲန့ၣ် ကီၢ်ခိၣ် Donald Trump policy မ့ၢ်နီၤ. အဃိသတးန့ၣ် တၢ်ဝဲသ့ၣ်နီၤ ပတဲဘၣ်ဃးလၢ policy န့ၣ် အိၣ် video သၢခါမ့ၢ်နီၤ, သၢကုၢ်မ့ၢ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်တၢ်လီၤဆီလၢဃၣ်ဃၢၤကအိၣ်ဒံးနီၤနီၤ. အဃိသတးခံဂၤအံၤအဂ့ၢ်အကျိၤ ဘၣ်မနုၤဃိလဲၣ် လါ November န့ၣ်နီၤ ဘၣ်သ့ၣ်ပကဘၣ်ဟ့ၣ်ဝဲဒၣ်တၢ်ဖးဆူညါတဘျီမ့ၢ်နီၤ. ဒီးတၢ်ဖးလၢပှၤကဟ့ၣ်ခဲအံၤတဘျီန့ၣ်နီၤ ဘၣ်သ့ၣ်သ့ၣ်ပကဟ့ၣ်ဝဲဒၣ်လၢ mail မ့ၢ်နီၤ, အဝဲလၢ online သ့ၣ် မ့တမ့ၢ်ဒီး ပဆှၢလၢ mailbox သ့ၣ်. ဒီးကီၢ်ခိၣ် Donald Trump အီၤဒ်န့ၣ် အဝဲတဲဝဲဒၣ်လီၤနီၤ, ဟ့ၣ်တၢ်ဖးလၢ mailbox သ့ၣ်န့ၣ်နီၤ တဲဝဲဒၣ်လၢအတလီၤတံၢ်ဘၣ်နီၤ, ပှၤလံၣ်အီၣ်လီအီၣ်တၢ်သ့ၣ်အိၣ်, ဘၣ်ဆၣ်ဒီးအဝဲအ party လၢအမ့ၢ် Republican ဒီးအဝဲန့ၣ် Democrat party မ့ၢ်ဂ့ၤ, အဝဲသ့ၣ်ခံဖုလၢတဲဝဲဒၣ်လၢတၢ်ကနံၣ်န့ၣ် တအိၣ်ကြီဘၣ်မ့ၢ်နီၤ, ပမ့ၢ်ဟ့ၣ်ဝဲဒၣ်တၢ်ဖးလၢ mailbox သ့ၣ်သ့လီၤမ့ၢ်နီၤ, ဒ်သိးဆှၢလၢ mail ပူၤသ့ၣ် မ့တမ့ၢ်လၢ online သ့ၣ်န့ၣ်နီၤ တၢ်ဂ့ၢ်ကီတအိၣ်ဘၣ်နီၤ. အဃိသတးန့ၣ် ပကခိးကွၢ်ဝဲဒၣ်ဆူညါတၢ်အိၣ်သးကမၤသး Biden policy တဖၣ်, ဒီးတၢ်ဘျုးဒိၣ်မးလၢသုဒိကနၣ်နီၤ, ယဆၢမုၢ်လၢ်လၢကဲထီၣ်ဝဲဒၣ် တၢ်လိမၤဒိလၢသုဂီၢ် ဒီးကကဲဘျုးလၢသုကဟ့ၣ်တၢ်ဖးအဂီၢ်မ့ၢ်နီၤ. အဃိသတးန့ၣ် သုကဟ့ၣ်မတၤမတၤအံၤလဲၣ် အိၣ်လၢသုစုပူၤလီၤ. Okay, နၤလၢအဂ့ၤကိးဂၤဒဲး, ဒီးဆူညါတခါန့ၣ် ယ video ဆူညါတခါန့ၣ် ယကတဲပျး